ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဝဲၢ်ကညီဖိသ့ၣ်တဖၣ်နီၤ, ယကတဲပၠးဝဲ အဝဲကသံၣ်တခါ, ကသံၣ်တခါဟီန့ၣ် အဝဲန့ၣ် ပှၤလၢသိဘၣ်ဒီး ဘၣ်လိာ် သ့ၣ်ညါဝဲဘျုးဖှိၣ်ကစီဒီနီၤ, သိဝဲဘၣ်လိာ်တပှၢ်တၢၢ်န့ၣ်, ပှၤကညီဒီး အိၣ်ဝဲဒၣ် 100 လၢ 200 လၢန့ၣ်လံနီၤ. ကသံၣ်ဝဲန့ၣ် ကမ့ၢ်ကသံၣ်မတၤဒ်လဲၣ်န့ၣ်, အကဲဝဲပှၤပိာ်မုၣ်လၢအသွံၣ်ထံအတမၢ်ဘၣ်နီၤ, ဘၣ်လိာ်, ပှၤပိာ်မုၣ်လၢ အသွံၣ်ထံအတဘၣ်လီၢ်ဘၣ်စးဘၣ်မးနီၤ, ဒီးပှၤလၢအသွံၣ်ဝါဟဲအါ ဘၣ်လိာ်, ဒီးပှၤလၢအခိၣ်မူၤနၢ်မူၤသ့ၣ်တဖၣ်န့ၣ်အဂီၢ်န့ၣ်ဘၣ်လိာ်, ပှၤသွံၣ်ထံဂံၢ်ဘါစၢ်သ့ၣ်တဖၣ်အဂီၢ်န့ၣ်မး မဲာ်ခံးသူ, မ့ၢ်ဆၢထၢၣ်လီၤမဲာ်ခံးသူမၤက့ၤတသ့လၢၤဘၣ်, အဝဲန့ၣ်ဘၣ်လိာ်မးနီၤ. ဒီးကသံၣ်ခါအီၤဒ်မ့ၢ်တဲပၠးသု, အမံၤနာ်က့ဘၣ်သ့သုတနၢ်ပၢၢ်ဘၣ်နာ်က့ သုမ့ၢ်လိၣ်ဘၣ် ပှၤလိၣ်ဘၣ်မ့ၢ်ဝံၤဒီး ကဘၣ်ဆဲးကျိးလၢပအိၣ်မးနီၤ. အဝဲဖုသးပှၢ်တဂၤ အဝဲကဲကသံၣ်တခိၣ်အံၤအသရၣ်ဒီးနီၤ, အဝဲအိၣ်လၢတၢ်တခါန့ၣ် ဒီးကသံၣ်တခိၣ်အံၤန့ၣ် တၢ်လၢအလိၣ်န့ၣ်မတၤလဲၣ် ကဲပိာ်သူကမဲာ်, ဒီးဖီပျီၤ, ဒီးသ့ၣ်ဃံၣ်, သ့ၣ်ဃံၣ်မုၣ်တခါအံၤန့ၣ် အဝဲအိၣ်လၢအထုးဘီဘီနီၤ, အဘီဒံးဒီးတယီန့ၣ်မး, အဝဲန့ၣ် အိၣ်သၢမံၤလီၤ ပိာ်သူကမဲာ်, ဖီပျီၤ, သ့ၣ်ဃံၣ်, သ့ၣ်ဃံၣ်တကလုာ်လၢ အထုးဘီဘီဒ်သိးဒီးတယီန့ၣ်မး, အဝဲန့ၣ်ဘၣ်လိာ်နီၤ. ဒီးအဝဲအံၤဘၣ်လိာ်စ့ၢ်ကီးဒီးပှၤပိာ်မုၣ်ဖိလၢအဝဲ အဆီဟံၣ်ဆီဃီအထီၣ်ပှၢ်ဖျီသးဝံၤ အိၣ် 1 နံၣ်မ့ၢ် 2 နံၣ်မ့ၢ် 3 နံၣ်မ့ၢ်ဂ့ၤ, တကန့ၣ် အဝဲန့ၣ်တဒၢဘၣ်နီၤ. ခီဖျိလၢသွံၣ်ထံတဘၣ်ဂီၢ်ဘၣ်အဃိန့ၣ် အတဒၢထီၣ်ဘၣ်. အဝဲအံၤမ့ၢ်အီၣ်တနီၤနီၤန့ၣ် အီကသံၣ်ဝဲအံၤတချီဒီး အဝဲ အီကသံၣ်ဖဲအံၤတခိးန့ၣ်မး ပတဲတခိး, တခိးန့ၣ်အိၣ်ဝဲလွံၢ်ချီ လွံၢ်ချီအဃိန့ၣ် အီၣ်ဝဲကသံၣ်တခါအံၤန့ၣ် တခိးန့ၣ် မ့ၢ်လၢာ်န့ၣ် ဒၢထီၣ်တလါ မ့တမ့ၢ်ခံလါန့ၣ် ဒၢထီၣ်ကဒါက့ၤ, အိၣ်အါမးနီၤ, အိၣ်အါမးလံပှၤလၢအီၣ်ဘၣ်ပာ်န့ၣ်, ပှၤလၢမ့ၢ်တဒၢဘၣ်န့ၣ် အါတက့ၢ်လဲၤကလီဖဲသရၣ်ဂၤအံၤအိၣ်ဒီး အီၣ်က့ၤဝဲကသံၣ်ချီဟါအံၤ အဃိန့ၣ် ကသံၣ်တခါအံၤဒုးအပှ့ၤဘၣ်လီၤ. ဖုတဂၤန့ၣ် မၤဃၣ်ဝဲတဲ မၤဃၣ်မ့ၢ်အါ ပှၤလိၣ်ဘၣ်မ့ၢ်အိၣ်ယကတဲ, တချီမး တခိးမးန့ၣ်တပီၤလီၤနီၤ, အိၣ်ဝဲဒၣ်ဘၣ်ချီလွံၢ်ချီ ဒီးကသံၣ်ဝဲဟီန့ၣ် ကသံၣ်ဝဲဘၣ်လိာ် နဘၣ်မၤကလဲၣ်န့ၣ်ဟီဒုးန့ၣ် အိၣ်ဝဲ အဝဲ အမၤဝဲန့ၣ် အိၣ်ကၢ်ယပာ်လီၤန့ၢ်နၤလၢတၢ်ဂီၤမး အဝဲနကွၢ်တလိၣ်တလိၣ်တလိၣ်ယါန့ၣ် အိၣ်ဝဲသၢလိၣ်, အဝဲန့ၣ်တလိၣ်န့ၣ်ချီတချီ, မၤထံဝဲ ဖဲတၢ်န့ၣ် ဖဲမၤတပၢၤဖဲ တပၢၤတြီ တသးတၢ်ဒုးဒုးဒုးဖဲန့ၣ်န့ၣ် တလိၣ်န့ၣ်တချီ, ဒီးဆူၣ်စဲးယဲနီၤ ကသံၣ်ဟဲအံၤ, အဝဲအိၣ်ဝဲသၢလိၣ်, နချီတလိၣ် အဝဲနအီထံမ့ၢ်လၢာ်ပာ်ဝံတၢ်ချၢချီလီၤကးလၢအသီတလိၣ်, နအီမ့ၢ်လၢာ်ပာ်ဝံတၢ်ချၢချီလီၤကးလၢအသီတလိၣ်, မ့ၢ်လၢာ်ဘျီန့ၣ် အဝဲနကသံၣ်လီၢ်လံၤ သၢလိၣ်လၢနက့ၤချီဂၤတဘျီဃီ, အဝဲန့ၣ် တဲဝဲ ခီပညီန့ၣ် အသီဟီၣ်န့ၣ်လၢာ်မးလီၤ, အဃိန့ၣ် နကနၣ်ပၠးဝဲကသံၣ်ခါအံၤ ပှၤလၢအလိၣ်ဘၣ်ဒုးဆိကမိၣ်ကအိၣ်နီၤ, ပှၤသွံၣ်ထံ ပှၤသွံၣ်ဝါဟဲမ့ၢ်အါန့ၣ် တညီဘၣ်, လိာ်သးဂံၢ်သးကွဲသ့သ့လီၤနီၤ, ဒီးယံာ်ယံာ်ဘျီဒုးလီၤဃဲၤလီၤဃိယါန့ၣ်သ့, မ့ၢ်ယံာ်ဘျီလီၤဘီ လီၤဝါယါန့ၣ်သ့, လီၤဘှံးလီၤတီၤ, သွံၣ်ဝါမ့ၢ်ဟဲအါန့ၣ်နီၤ, မ့မ့ၢ်သွံၣ်ဝါမ့ၢ်ဟဲအါန့ၣ် မ့ၢ်လဲၤလၢတၢ်ဆါဟံၣ်န့ၣ် မ့မ့ၢ်အပတီၢ်မ့ၢ်ထီလီၤန့ၣ် ပှၤ နကဘၣ်ဆွံအီၤန့ၣ်အိၣ်က့ၤ, နကဘၣ်အီၤန့ၣ်ကအိၣ်က့ၤ, အိၣ်ဝဲတခါဂ့ၤခါနၤဂ့ၤ တဘၣ်လိၣ်ညီညီဘၣ် ပတီၢ်မ့ၢ်ထီဘျီ, နကထံၣ်ဝဲဟီဒီး နီတချီမ့ၢ်တလီၤမၢ်ဒီး ခံချီဒီးကဘၣ်လီၤမၢ်, အဆူၣ်အံၤမး, ဒီးကထံၣ်ဝဲအံၤန့ၣ် အဝဲ နမ့ၢ်ဘၣ်သးမၤလၢနကစၢ်ဒီး နဘၣ်မၤတလိၣ်ဖိတလိၣ်ဖိထဲန့ၣ် ယကတဲတဲနၤ, အအိၣ်စှၤကိးလီၤတလိၣ်ဖိတလိၣ်ဖိ နကွၢ်လၢတၢ်ဂီၤန့ၣ် တၢ်ဂီၤသံန့ၣ်, နကွၢ်ဖဲန့ၣ်အဖျါလီၤမး. အဝဲမ့ၢ်နကစၢ်မ့ၢ်မၤန့ၢ်မၤန့ၢ်ကန့ၣ်, မ့ၢ်တမၤန့ၢ်ဘၣ်ဒီး နဆဲးကျိးဒီး နမၢလိာ်သ့, တဖျီတပီၤလီၤ, အကစၢ်ပာ်ဝဲ, ဒီးကသံၣ်ဝဲအံၤန့ၣ် အဘၣ်လိာ်တၢ်ဆါဒ်လဲၣ်န့ၣ် အဝဲ ဒ်သိးယတဲဖဲမုၢ်ကိၣ်န့ၣ် ပှၤလၢအသွံၣ်ထံတမၣ်ဘၣ်န့ၣ် ဘၣ်လိာ်တဘျီဘျီ ပှၤသွံၣ်ဝါဟဲအါ, အခါဘၣ်လၢသွံၣ်ဝါ အခါဘၣ်လၢလုၢ်လၢ်ဟဲလံတဟဲဒံးဘၣ်, အဝဲ လုၢ်လၢ်အခါဘၣ်လၢလုၢ်လၢ်ဟဲလံတဟဲဒံးဘၣ်, အခါတဘၣ်ဒံးဘၣ်န့ၣ်ဟဲလံ, အဝဲန့ၣ်ခီဖျိသးလၢ အဝဲ ပမ့ၢ်တၢ်အီၣ်တၢ်အီဖီခိၣ် ပသွံၣ်ထံဂံၢ်ဘါန့ၣ် တနီၤမၢဘၣ်အဃိဧါ ဟဲက့ၤထီၣ်သးကန့ၣ်မးနီၤ, ဖဲန့ၣ်ကထံၣ်ဟဲအံၤန့ၣ် ဘၣ်လိာ်နီၤ. ဒီးယဆိကမိၣ်န့ၣ် ဘၣ်သ့ၣ်ပှၤလၢအနံၣ်အိၣ် 30 ဘျဲၣ်ဘျဲၣ်တုၤလၢ 40 လၢန့ၣ်, မ့ၢ်အဖိမ့ၢ်တအိၣ်ဘၣ် မ့ၢ်ဘၣ်သးအဖိန့ၣ် မ့ၢ်အီကထံၣ်ဟဲတချီန့ၣ် ဘၣ်သ့ၣ်ကဘၣ် အဖိအိၣ်ဝဲဒၣ်အံၤသ့ ကဒၢထီၣ်ကဒါသ့နီၤ, ဘၣ်မနုၤပှၤအီပှၤဒၢထီၣ်အါလံ. နာ်က့န့ၣ် ကသံၣ်သရၣ်န့ၣ် မၢလိာ်ယၤတထံၣ် အဝဲသရၣ်တဂၤဟီဒုးမၢလိာ်ယၤတထံၣ်, တၢ်ကသံၣ်အံၤန့ၣ် ဝဲဒၣ် နမ့ၢ်အီန့ၣ် ပှၤလၢအီဝဲန့ၣ် ဘၣ်သ့ၣ်န့ၣ် တချုးအီဒံးဘၣ်န့ၣ် အယီၢ်ဒ့တဆါဘၣ်နီၤ, အီဘျီန့ၣ် အယီၢ်ဒ့ကဆါဒိၣ်ထီၣ်ကအိၣ်ဝဲတနီၤတဝဲ, အမဲာ်ခံသူဒိၣ်ထီၣ်န့ၣ် ကအိၣ်ဝဲတနီၤ, အလီၤဘှံးဒိၣ်ထီၣ်န့ၣ် ကအိၣ်ဝဲတနီၤတဝဲ လီၤဘှံးဒိၣ်ဒီတဂၤယၤန့ၣ်မး ကအိၣ်ဝဲ, ဘၣ်ဆၣ်န့ၣ် အဝဲန့ၣ် တဘၣ်ဆှီအီၤဒံး, ဆဲးအီၤတံၤတံၤ, ဆဲးအီၤတုၤလၢနတၢ်ဆါန့ၣ် အလီၤမၢ်န့ၣ်, နအီဖဲနအီဆၢကတီၢ်တၢ်မ့ၢ်မၤသးဒီးနၤဒ်အံၤန့ၣ် ဘၣ်သ့ၣ် အဝဲနဘၣ်သ့ၣ်ညါလၢနကိာ်ပူၤန့ၣ် တၢ်ဆါအိၣ်မးနီၤ, အဃိန့ၣ် တဘၣ်ဆှီအီၤဒံး နဆဲးအီၤ နဆဲးအီၤဒီးအဝဲန့ၣ် နတၢ်ဆါန့ၣ် ကလီၤကဆှၣ်ကွံာ်ဝဲကယီကယီကယီ ဒီးလီၤမၢ်ကွံာ်ဝဲဒၣ်လီၤနီၤ. အဃိန့ၣ် နကနၣ်ပၠးဝဲနီၤ. ဒီးကသံၣ်ဝဲဟီဒုန့ၣ် မ့မ့ၢ်ဒ်သိးယထံၣ်ဘၣ်ပှၤလၢအီၣ်ဘၣ်ဝဲန့ၣ်, ပှၤလၢအီၣ်ဘၣ်ဝဲန့ၣ် အဝဲ ကတဲယၤလဲၣ် 100 ဘျဲၣ် 200 အကျါန့ၣ် ပှၤအိၣ်တဂၤ, အဝဲအီဝဲမၤဝဲတပ့ၢ်လၢၤဘၣ်, အခိၣ်မူၤနၢ်မူၤမၤဝဲတပ့ၢ်လၢၤဘၣ် ဒိၣ်ထီၣ်, အဝဲတၢ်န့ၣ် ပတီၢ်တူၢ်ဝဲတန့ၢ်အါလၢၤဘၣ်, နကဘၣ်လဲၤတၢ်ဆဲးပတီၢ်ဒ်သိးယဘၣ်, ဒီးဘၣ်မၤဒ်လဲၣ်တၢ်န့ၣ် အဝဲလဲၤကိးဝဲသရၣ်န့ၣ် လဲၤကိးသရၣ်လီၤဒီး သရၣ်ဟဲဖီၣ်လီၤဒီး တၢ်အံၤဆဲးအီၤတန့ၢ်လၢၤဘၣ်, အဝဲသရၣ်န့ၣ်တဲဝဲတၢ်, အတၢ်န့ၣ်ဟီဒုန့ၣ် ဒ်သိးယဃုသ့ၣ်ညါန့ၣ် ဟဲက့ၤအီၣ်သးယၤလဲၣ်, အဝဲဆဲးဝဲဒၣ်ယါခူန့ၣ် အယါခူန့ၣ် အသဟီၣ်တမၤတၢ်တလၢာ်ဒံးဘၣ်, အယါခူန့ၣ် မ့ၢ် 3 လါ မ့ၢ် 6 လါ အဝဲန့ၣ် အယါခူန့ၣ် အလါမးတပဲဒံးဘၣ် အဝဲအီဝဲလံ, အီဝဲအဃိန့ၣ် အဝဲတူၢ်ဝဲတနၢၤလၢၤဘၣ်, တူၢ်ဝဲတန့ၢ်လၢၤဘၣ် အဃိန့ၣ် ဘၣ်ပဒုၣ်အီဝဲမးနီၤ. အခီၣ်ထံးယါန့ၣ် တၢ်ဆိကမိၣ် သးကအီပျဲဝဲန့ၣ် တၢ်ဂ့ၢ်န့ၣ် တခီဖျိသးမး အိၣ်ဖျဲၣ်ဖိဆံး 3 လါ 4 လါဖဲန့ၣ်ဒီး ခိၣ်မူၤနၢ်မူၤအိၣ်တမုာ်ဘၣ်, ခီပညီသွံၣ်ထံကမၣ်ကအိၣ်တလိၣ်လိၣ်, ဒီးသးဆိကမိၣ်သးကအီပျဲဝဲကသံၣ်ဟဲတချီ, မ့ၢ်ဘၣ်လိၣ်ယၤ, ပှၤအီဘၣ်လိၣ်မးဒီသဝီ, ဒီးသးလဲၤပှ့ၤအီၤဝဲန့ၣ် တၢ်လဲၤပှ့ၤအီၤလီၤ သးအီလီၤတၢ်မၤသးကဲ, မၤသးကဲလီၤ သးလဲၤကိးဝဲသရၣ်န့ၣ် အဝဲလဲၤကိးဝဲသရၣ်န့ၣ်နီၤ, လဲၤကိးသရၣ်ဘျီဒီး သရၣ်ဟဲဖီၣ်ကွၢ်ဝဲဒၣ်အသွံၣ်န့ၣ်, ဒီးသွံၣ်န့ၣ် အဝဲတနီၤမၤဘၣ်မး ခီပညီနီၤ, အဃိန့ၣ် အီဝဲတန့ၢ်လၢၤဘၣ်, လီၤသရၣ်န့ၣ်တဲဝဲဒၣ် နာ်က့အသွံၣ်တနီၤမၤဘၣ် နာ်က့လၢကဘၣ်ထီၣ်တၢ်ဆါဟံၣ်ပတီၢ် လၢအိၣ်တကဲပှၢ်တယံၤလၢၤဘၣ် လဲၤတကျိၤလၢၤဘၣ် ယၤန့ၣ်အဒ်တမ့ၢ်ဘၣ်နီၤ, တခါလၢအဝဲ တူၢ်ဘၣ်ဝဲတမုာ်လၢၤဘၣ်န့ၣ် အဝဲ မၤဝဲ တဘၣ်သးအီလၢၤဘၣ်မး အဃိန့ၣ် လဲၤလိၣ်ဒ်လဲၣ်န့ၣ် အဝဲလဲၤလၢသရၣ်အိၣ်ဒီး ကွၢ်အီၤမးနီၤ, မ့ၢ်တၢ်ကွၢ်ပၠးဝဲမး တၢ်အိၣ်သးနၤ ဒီး အတၢ်န့ၣ်ဒ်သိးယတဲမုၢ်ကိၢ်န့ၣ် အကမၣ်ယၤလဲၣ်န့ၣ် ခီဖျိလၢအယါခူတခါန့ၣ်လီၤ. အယါခူန့ၣ် အရှ့တလၢာ်ဘၣ်အဝဲ အနီၢ်ကစၢ်တဲဝဲန့ၣ် တၢ်က့ၤဆိကမိၣ်ဂ့ၤန့ၣ် မ့ၢ်ယါခူတခါန့ၣ်လီၤ အဝဲ တၢ်ပှၤအီၣ်ဘၣ်အဂၤတဖၣ်အဂၤန့ၣ် အိၣ်ဒီဒူၣ်ဒီထၢ ပှၤဒီဒူဒီသဝီညါန့ၣ် ကဲသးကန့ၣ်တအိၣ်နီတဂၤဒီး အိၣ်သးဝဲတဂၤလီၤဒီး တၢ်ဆိကမိၣ်ဂ့ၤနီၤ. အဃိန့ၣ် အဂ့ၤတၢ်ဟီလီၤနီၤ. နာ်က့နမ့ၢ်အီၣ်ပှၤလၢအမ့ၢ်ဆဲးယါခူဒီး ယါခူသီၣ်မ့ၢ်တလၢာ်ဘၣ်ဒီး အသ့ၣ်န့ၣ်အီၤတန့ၢ်ဘၣ်နီၤ. ဒီးကသံၣ်တခါအံၤန့ၣ် အဝဲဘၣ်လိၣ်ဒီး ဒ်သိးယတဲခီၣ်ထံးန့ၣ် ပှၤခိၣ်မူနၢ်မူ ပှၤသွံၣ်ထံဟဲတမၣ်ဘၣ်နီၤ, ခါဘၣ်လဲၤဟဲလံ တဟဲဒံး အခါတဘၣ်ဒံးဘၣ်ဟဲလံ, ဒီးသွံၣ်ဝါဟဲအါ, သွံၣ်ဝါဟဲအါဘၣ်အီၣ်ဂ့ၤသွံၣ်ဂီၤနီၤ. အဝဲ အပတီၢ်ထဲလဲၣ်ထဲလဲၣ်ယသ့ၣ်ညါဘၣ်, မ့ၢ်ဘျီန့ၣ်ပှၤလၢ အဆီဟံၣ်ဆီဃီဖိတအိၣ်ဘၣ်, အီဂ့ၤလီၤဖိအိၣ်, အဝဲန့ၣ်ကသံၣ်တခါအံၤန့ၣ် ဘၣ်လိၣ်ခဲလၢာ်လီၤ. အတၢ်ဘၣ်လိၣ်ဒၣ်အံၤ တဘျုးမံၤညါ မ့ၢ်ကသံၣ်မတၤဒ်လဲၣ် တသ့ၣ်ညါဘၣ်နီၤ. တၢ်သဟီၣ်န့ၣ်ဆူၣ်မး, မ့ၢ်ဟီယီဝဲဒၣ်သ့ၣ်ဂံၢ်ဝၣ်စဲန့ၣ် တၢခါလီၤ. ဒီးပှၤမဲာ်ခံးသူနီၤ, ပှၤလၢအသွံၣ်ဂံၢ်စၢ်ထံဂံၢ်စၢ်ဆ့ၣ်နီၤဘျီဆၢထၢၣ်န့ၣ် မဲာ်ခံးသူတလီၢ်လီၤ, တလီၢ်လီၤ ကစၢ်အိၣ်ဂ့ၤတမုာ်လီၤဘၣ်. မ့မ့ၢ်ပှၤပိာ်ခွါန့ၣ် အီသံးအီမ့ၤတန့ၢ်လၢၤဘၣ်, အဝဲလဲၤမ့ၢ်လဲၤသးယါမး, အီသံးမတၤဒုးတူၢ်ဝဲတန့ၢ်လၢၤဘၣ်. အဃိန့ၣ် ဘၣ်လိၣ်ယံၤ ပှၤခိၣ်ခံမ့ၢ်မူ ဘၣ်လိၣ်ခဲလၢာ်လီၤ. အဃိန့ၣ် ပှၤမ့ၢ်လိၣ်ဘၣ်န့ၣ် ဆဲးကျိးသ့နီၤ, ဆဲးကျိးလီၤ ပကမၣ်လိၣ်န့ၢ်အီၤ, ယတဲဃာ်အီၤလၢ မၤဃၣ်မ့ၢ်အါဟီဖု နကသံၣ်ခါန့ၣ်နီၤ, ပှၤလိၣ်ဘၣ်မ့ၢ်အိၣ်ဒီး ယဆိကမိၣ်ပှၤလိၣ်ဘၣ်ကအိၣ်, ပှၤလိၣ်ဘၣ်မ့ၢ်အိၣ်ဒီး ပကဟဲဟံးန့ၢ်လၢနအိၣ် ယကတဲဘၣ်သမူသကိးသ့ၣ်တဖၣ်ကကန့ၣ်နီၤ. အဝဲသမူသကိးလၢထံချၢကီၢ်ချၢမ့ၢ်ဂ့ၤ, လၢယိၤကီၢ်ပူၤမ့ၢ်ဂ့ၤနီၤ, လၢကီၢ်ပယီၤဘၣ်ဒုးကီဟဲဘၣ်ဆှၢန့ၢ်အီၤ, နမ့ၢ်လိၣ်ဘၣ်န့ၣ် ဆှၢသ့ဒီးတၢ်လီၢ်တနီၤနီၤဒုး အဃိန့ၣ်န့ၣ် ဘၣ်လၢကသံၣ်တခါဒီးကပာ်ပတုာ်ဖဲလီၤနီၤ, ကိးဂၤဒဲးတၢ်ဘျုး, ဟါလၢဂ့ၤကိးဂၤဒဲး.